တူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤဝၤကိးယၤလၢဒ့ဒ့ ခဲအံၤယကတဲဝဲဒၣ်တၢ်တဲမုာ်နၢ်ဖဲလၢတချုးပမံနီၤ, အခိၣ်တီန့ၣ်မ့ၢ်ဝဲဒၣ် ဂုၢ်သ့ၣ်လၢ်ဒီးဂုၢ်ဘီနီၤ, ဂုၢ်ဘီအပူန့ၣ်လီၤ. ပဟံးန့ၢ်ဝဲဒၣ်လၢ ဖံဖံခဲလ့ၣ်အတၢ်ဃဲၤပူပာ်ဖှိၣ်အပူၤအံၤန့ၣ်လီၤ. တၢ်စံးဝဲဒၣ်တဘျီန့ၣ်နီၤ, လၢသဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးပှၤဒီပုၢ်ဝဲၢ်လၢအတီလိၤအသးန့ၣ် အိၣ်ဝဲဒၣ်ခံဂၤနီၤ. ဒီးတနံၤန့ၣ် အဝဲသ့ၣ်န့ၣ် ဟးဃုအီၣ်ဝဲဒၣ်သ့ၣ်မုၢ်လၢပှၢ်ပူၤ, ဒီးလဲၤဝဲဒၣ်လၢကျဲန့ၣ် ခီဖျိလၢတၢ်ကိၢ်ဒိၣ်မးအဃိန့ၣ် အပုၢ်တဂၤတဲဝဲဒၣ်အဝဲၢ်န့ၣ် တဲဝဲဒၣ်, အဝဲၢ်န့ၣ် တဲဝဲဒၣ် တၢ်သူတၢ်သးလၢထံညါနီၤ, ပကဘၣ်ဟးဃုအီၣ်ကွၢ်ဝဲဒၣ်ထံန့ၣ်လီၤနီၤ. ဒီးဖဲဖဲန့ၣ် အဝဲၢ်စံးဆၢဝဲဒၣ် အၢ ဂ့ၤလံ တဲဝဲဒၣ်, လၢန့ၣ်အမဲာ်ညါန့ၣ်နီၤ ဘၣ်သ့ၣ်သ့ၣ်န့ၣ် လၢတၢ်မဲာ်ညါဝဲန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ထံကအိၣ်နီၤ, အဃိန့ၣ် ဟဲပကလဲၤဃုအီၣ်သကိးဝဲဒၣ်ထံနီၤ, အဝဲဒၣ်တဲဝဲဒၣ်ဒ့ဖိ, ဒီးပှၤဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်တဖၣ်န့ၣ် လဲၤဃုအီၣ်ဝဲဒၣ်ထံအံၤန့ၣ်လီၤ. ဒီးတစိၢ်ဖိပူၤကွံာ်န့ၣ် အဝဲသ့ၣ်ထံၣ်န့ၢ်ဝဲဒၣ်ကမါလၢထံဆှံနီၤ လါဟ့တဖျၢၣ်နီၤ, ဒီးလၢတၢ်သူၣ်ခုသးခုအပူၤန့ၣ် ပှၤဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်တဖၣ်န့ၣ် လဲၤဃ့ၢ်ဝဲဒီး အီသကိးဝဲဒၣ်ထံပစံးပတ့ၢ်နီၤ, လၢတၢ်သူၣ်အဝဲဒၣ်တၢ်သူၣ်ဝံသးစ့ၤသးဒိၣ်မးအပူၤန့ၣ်လီၤ. ဒီးဖဲန့ၣ်န့ၣ်နီၤ အပုၢ်တၢ်တဲဘၣ်အဝဲၢ်န့ၣ်, အဝဲဒၣ်ဝဲၢ်ဧၢနီၤ တၢ်ကိၢ်တဘီနီၤ ပကအိၣ်ဘှံးသကိးဝဲဒၣ်ဖဲကမါအကၢၢ်ခိၣ်ဖဲအံၤနီၤ, ဒီးအဝဲၢ်တဲဝဲဒၣ်အၢန့ၣ် ဂ့ၤနီၤ, အဝဲတဲဆၢဝဲဒၣ်အပုၢ်ဒီး ဖဲန့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်တၢ်အိၣ်ဘှံးအိၣ်သါဖဲအံၤစ့ၢ်ကီးန့ၣ်လီၤ. ဒီးပှၤဒီပုၢ်ဝဲၢ်ခံဂၤအံၤန့ၣ် ဆ့ၣ်နီၤအိၣ်ဘှံးသကိးဝဲဒၣ်ဖဲ သ့ၣ်တထူၣ်အကဒုအဖီလာ်အံၤန့ၣ်လီၤ. ဒီးအခါဖဲန့ၣ် လၢသ့ၣ်ထူၣ်အဖီခိၣ်န့ၣ်နီၤ ဂုၢ်သ့ၣ်လၢ်ဒီးဂုၢ်ဝဲဒၣ်ဂုၢ်ဘီခံဘိန့ၣ် အဝဲဒၣ်အ့ၣ်လိာ်အသးဒီးတဲအါလိာ်အသး, တဲအါလိာ်အသးန့ၣ်လီၤ. ဒီးဂုၢ်သ့ၣ်လၢ်တဲဝဲဒၣ် ဟ့ တဲဝဲဒၣ်, နဆိကမိၣ်ယၤလၢမနုၤလဲၣ်နီၤ, ယတမ့ၢ်ဂုၢ်လၢအနါစိၤဘၣ်နီၤ, ပှၤလၢအအီၣ်ဘၣ်ယညၣ်န့ၣ် ကပှဲၤဝဲဒၣ်ဒီးတၢ်ဂံၢ်တၢ်ဘါ, ဒီးတၢ်စိတၢ်ကမီၤနီၤ ကအီၣ်ကုအီပှဲၤလၢအတၢ်အိၣ်မူအပူၤအံၤန့ၣ်လီၤ. ဂုၢ်သ့ၣ်လၢ်တဲဝဲဒၣ်ဂုၢ်အဘီဖိတဘိန့ၣ်နီၤ, ဒီးဖဲန့ၣ်ဂုၢ်သ့ၣ်အဘီန့ၣ် နၢ်ဟူဝဲဒၣ်ဂုၢ်သ့ၣ်လၢ်အဝဲတဘိန့ၣ် တဲထီၣ်တၢ်ဒ်န့ၣ်ဒီး လၢတၢ်တူၢ်တန့ၢ်ခီၣ်တကဲအပူၤန့ၣ် အဝဲတဲထီၣ်စ့ၢ်ကီးဝဲဒၣ် အဟါ တဲဝဲဒၣ်, တၢ်မိၣ်နံၤသးသးညါနီၤ နတဲတၢ်တခါအံၤဒုနီၤ ပှၤမ့ၢ်အီၣ်ဘၣ်နညၣ်န့ၣ် အိၣ်ဒၣ်ထဲပှၤကကဲဒိၣ်န့ၣ်လီၤ နသ့ၣ်ညါ တဲဝဲဒၣ်, ပှၤလၢမ့ၢ်အီၣ်ဘၣ်ယညၣ်န့ၣ်နီၤ ဖဲဖဲန့ၣ် ကထူးကတီၤတကးဘၣ်ဘၣ်ညါ ကကဲထီၣ်ဘၣ်စီၤပၤဒ်နီၤ နတနၢ်ဟူဒံး, နတနၢ်ဟူနီတဘျီဒံးနီၤ ဖဲန့ၣ်ဂုၢ်ဘီန့ၣ် တဲကဒါက့ၤဝဲဒၣ်ဂုၢ်သ့ၣ်လၢ်ဖိတဘိန့ၣ် ဘျီအဝဲသ့ၣ်တဖၣ်နံၤထီၣ်ဝဲဒၣ်ဟါဟါန့ၣ်လီၤ. ဒီးဂုၢ်ခံဘိအံၤန့ၣ် တပလီၢ်ပဒီသးဒီး တကနၣ်အဝဲဒၣ်လၢအခိၣ်ဃၢၤဘၣ်နီၤ တကွၢ်တၢ်လၢအခိၣ်ဃၢၤဘၣ်နီၤ ဒီးတဲပတြၢၤလီၤက့ၤဝဲဒၣ်အသးနီၤ တဲအါလိာ်အသးဒီးအ့ၣ်လိာ်ဝးလိာ်အသးလၢသ့ၣ်ဒ့အဖီခိၣ် ဖဲန့ၣ်ရုၢ်ရုၢ်န့ၣ်လီၤ. ဒီးဂုၢ်သ့ၣ် ဂုၢ်လါတဘိန့ၣ် တခီန့ၣ် တဲကဒီးဝဲဒၣ် ပှၤမ့ၢ်အဲၣ်ဒိးကဲဒိၣ်န့ၣ်နီၤ အီၣ်ယညၣ်နီၤ ဒီးဂုၢ်အဘီတဘိန့ၣ် အဝဲတခီန့ၣ် တဲထီၣ်စ့ၢ်ကီးဝဲဒၣ်ဟ့နီၤ ပှၤလၢအီၣ်ဘၣ်ယညၣ်န့ၣ် ကကဲထီၣ်ဘၣ်စီၤပၤအံၤန့ၣ်လီၤ. ဒီးပှၤဒီပုၢ်ဝဲၢ်ခံဂၤအံၤ ဖဲအဝဲအနၢ်ဟူဘၣ်ဝဲဒၣ်ဂုၢ်ခံဘိအံၤတဲအါလိာ်အသးန့ၣ်နီၤ အဝဲသ့ၣ်တဖၣ်န့ၣ် ကမၢကမၣ်နီၤ ကမၢကမၣ်ဘၣ်အသးဒိၣ်မးန့ၣ်လီၤ. ဒီးဖဲန့ၣ်အပုၢ်တၢ်တဲဘၣ်အဝဲဒၣ် အဝဲၢ်တဲဘၣ်ဝဲဒၣ်အပုၢ်န့ၣ် တဲဝဲဒၣ် ပုၢ်ဧၢနီၤ နနၢ်ဟူဧါနီၤ အပုၢ်တဲဝဲဒၣ် မ့ၢ်သးနၢ်ဟူကစီဒီနီၤ နးကီကီတနးကီကီဘၣ်နးတဘၣ်နး အဝဲသ့ၣ်တဖၣ်လၢအဂီၢ်န့ၣ် ကဲထီၣ်တၢ်ကီတၢ်ခဲနီၤ ဘၣ်ဆၣ်သနာ်က့ တမံၤဂ့ၤတမံၤဂ့ၤန့ၣ်နီၤ အဝဲသ့ၣ်အတၢ်ကတိၤသ့ၣ်တဖၣ်န့ၣ် လၢပဂီၢ်န့ၣ် မ့ၢ်အဘျုးအိၣ်ခဲလၢာ်လီၤနီၤ. အဃိန့ၣ် တဲဝဲဒၣ် ပကတီၢ်သံဒီးပကအီၣ်သကိးဧါနီၤ. ဒီးအဝဲသ့ၣ်တဖၣ်န့ၣ် အၢၣ်လီၤနီၤ ဒီပုၢ်ဝဲၢ်ခံဂၤန့ၣ် အၢၣ်လီၤသးဒီးအဝဲဒၣ်တဲဝဲအၢဂ့ၤလီၤနီၤ. အဝဲၢ်န့ၣ် အၢၣ်လီၤအပုၢ်န့ၣ် တဲဝဲဒၣ်ဂ့ၤလီၤနီၤ. ဒီးဒီပုၢ်ဝဲၢ်ခံဂၤန့ၣ်နီၤ တီၢ်သံဝဲဒၣ်ဂုၢ်ဒီး အဝဲဒၣ်ဃဲးကျီသ့ၣ်မုၣ်ဒီး ဒီးကၢ်အီၣ်သကိးဝဲဒၣ်ဂုၢ်မ့ၣ်အူ အဝဲဒၣ်ဂုၢ်နီၤ လၢမ့ၣ်အူပူၤန့ၣ် တဂၤတဘိန့ၣ်လီၤနီၤ. ဒီးအဝဲၢ်တခီန့ၣ် အီၣ်ဝဲဒၣ်ဂုၢ်လၢအလွဲၢ်လါနီၤ. ဒီးအဝဲဒၣ်အပုၢ်တခီန့ၣ် အီၣ်ဝဲဒၣ်ဂုၢ်အလွဲၢ်ဘီန့ၣ်လီၤနီၤ. ဒီးပှၤဒီပုၢ်ဝဲၢ်ခံဂၤန့ၣ် အီၣ်ဝဲတၢ်ဝံၤဒီးအဟၢဖၢကၢနီၤ. အဃိဒီးအဝဲသ့ၣ်တဖၣ်န့ၣ် မံဘၣ်အသးမုာ်မုာ်လၢသ့ၣ်ထူၣ်အဖီလာ်အံၤန့ၣ်လီၤနီၤ. ဒီးအကတီၢ်ဖဲန့ၣ်လၢထံကီၢ်ပူၤန့ၣ် စီၤပၤသံကွၢ်နီၤ စီၤပၤသံကွံာ်ဒီး ပှၤလၢကကဲထီၣ်စီၤပၤအလီၢ်န့ၣ် တအိၣ်နီတဂၤဘၣ်နီၤ. အဃိန့ၣ် စီၤပၤခဲအံၤအပှၤသ့ၣ်တဖၣ်န့ၣ် ဟးဃုကွၢ်ဝဲဒၣ် ပှၤ ဟးဃုကွၢ်ဝဲဒၣ်စီၤပၤလၢအသီတဂၤဒီး အဝဲဒၣ်ပျဲလီၤဝဲဃာ်စ့ၢ်ကီးဝဲဒၣ် လ့ၣ်ကဟၣ်နီၤ အူသမူတခိၣ်လၢ ကဟးဃုဝဲဒၣ်စီၤပၤအဂီၢ်အံၤန့ၣ်လီၤနီၤ. ဒီးပူၤကွံာ်တဘျုးသီဘၣ်ဆၣ်သနာ်က့န့ၣ် ဃုကွၢ်ဝဲဒၣ်စီၤပၤအသီန့ၣ်တဘၣ်ဘၣ်နီၤ. ဒီးစီၤပၤအခ့အပှၤသ့ၣ်တဖၣ်န့ၣ် တူၢ်ဃာ်သးဘၣ် တဟ့ၣ်ရှူဘၣ်နီၤ. ဒီးဃုဒံးဝဲဒၣ်စီၤပၤအသီလၢတၢ်ထဲးဂံၢ်ထဲးဘါအပူၤအံၤန့ၣ်လီၤနီၤ. ဒီးဖဲန့ၣ်အခါန့ၣ်နီၤ လ့ၣ်ကဟၣ်အူသမူတခိၣ်အံၤန့ၣ် ဖဲလၢအဝဲလဲၤတုၤဝဲဒၣ်ဆူ ပှၤဒီပုၢ်ဝဲၢ်ခံဂၤမံဘၣ်အသးအလီၢ်ဒီး အဝဲဒၣ်အိၣ်ပတုာ်ဒီး အိၣ်ပတုာ်ဝဲဖဲနီၤ အပုၢ်တဂၤမံအမဲာ်ညါအံၤန့ၣ်လီၤနီၤ. ဒီးအန့ၣ်တဘျီန့ၣ် စီၤပၤ အဝဲစီၤပၤအခ့အပှၤသ့ၣ်တဖၣ်နီၤ တၢ်သူၣ်ခုသးခုတပူၤန့ၣ်စံးဝဲဒၣ် အိ ပထံၣ်ဘၣ်ဝဲဒၣ်စီၤပၤအသီလံနီၤ. ဒီးဖဲန့ၣ်ပှၤကူၣ်လိာ်တၢ်အခိၣ်ဧၢနီၤ ပုၢ်တဂၤအံၤ ဖဲအနၢ်ဟူဝဲဒၣ်တၢ်သီၣ်တၢ်သဲန့ၣ် အဝဲဖုးသံနီၣ်ထီၣ်ဝဲဒၣ်လၢအတၢ်မံမီၢ်အပူၤအံၤန့ၣ်လီၤနီၤ. လၢအသးပူၤတခီန့ၣ် ဆိကမိၣ်ဝဲ အၢ တၢ်မနုၤတရၢအံၤလဲၣ်နီၤ တဲဝဲဒၣ်. ဒီးဖဲဖဲန့ၣ်န့ၣ် အဝဲဒၣ်ထံၣ်ဝဲဒၣ်လၢစီၤပၤအခ့အပှၤသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် တဲဘၣ်အီၤလၢတၢ်ဂ့ၢ်သ့ၣ်တဖၣ်အံၤဝံၤနီၤ ဒီးတဲဝဲဒၣ်အပုၢ်တဂၤအံၤလၢ နကဘၣ်ကဲထီၣ်ဝဲဒၣ်စီၤပၤဒီး နကဘၣ်ပၢဝဲဒၣ်ထံကီၢ်အံၤန့ၣ်လီၤ. ထဲန့ၣ်မးန့ၣ် ပုၢ်တဂၤအံၤန့ၣ် နၢ်ပၢၢ်က့ၤဝဲဒီး အဝဲကိးပၢၢ်ထီၣ်က့ၤဝဲဒၣ်အဝဲၢ်ခွါဝံၤ ဒီးအဒီပုၢ်ဝဲၢ်ခံဂၤန့ၣ် ဒိးထီၣ်ဝဲဒၣ်လ့ၣ်ကဟၣ် အဝဲသမူဒီးအဝဲဒၣ်လဲၤဝဲဒၣ်ဆူစီၤပၤအနူၢ်ပူၤအံၤန့ၣ်လီၤ. ဒီးတၢ်န့ၣ်ဝံၤအလီၢ်ခံန့ၣ် အပုၢ်တဂၤအံၤန့ၣ် ကဲထီၣ်ဘၣ်ဝဲဒၣ်စီၤပၤ ဒီးအဝဲဒၣ်ပၢဝဲဒၣ်ပၢထံပၢကီၢ်နီၤ မ့မ့ၢ်အဝဲၢ်ခွါတခီန့ၣ် ကဲထီၣ်ဝဲဒၣ် ပှၤတူၢ်ဒိၣ်ကီၤဒိၣ်ဒီးပှၤအိၣ်အဝဲ အိၣ်ဆိးဘၣ်ဝဲဒၣ်ပှဲၤဒီးတၢ်ထူးတၢ်တီၤလၢလၢပှဲၤပှဲၤအံၤန့ၣ်လီၤ. ဒီးပတၢ်တဲမုာ်နၢ်အံၤန့ၣ် ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. လၢပတၢ်တဲမုာ်နၢ်အပူၤအံၤန့ၣ် တၢ်လၢပကမၤလိန့ၣ်န့ၣ် တၢ်လၢတကြၢးတဲသ့ၣ်တဖၣ်န့ၣ် ပတဘၣ်တဲဘၣ်နီၤ ပကဘၣ်ပၢၤဝဲဒၣ်ပထးခိၣ်န့ၣ်တက့ၢ်. ဒီးပကဘၣ်ဟးဆှဲးဝဲဒၣ်တၢ်ဂ့ၢ်လိာ်ဘှီလိာ်သ့ၣ်တဖၣ်အံၤန့ၣ်တက့ၢ်. ဒီးပတဘၣ်တဲနၢၤအီၣ်လိာ်ပသးတဂ့ၤနီၤ ဒီးပာ်ကဖၢလၢပသးတဂ့ၤနီၤ ဒီးပတၢ်တဲမုာ်နၢ်သ့ၣ်တဖၣ်အံၤန့ၣ် ပဒုးဟးထီၣ်ဝဲဒၣ်လၢမုၢ်ဆါမုၢ်တနံၤ ဒီးမုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ်ကိးမုၢ်နွံဒဲး ဒီးပအိၣ်စ့ၢ်ကီးဒီးတၢ်ဒုးသ့ၣ်ညါက့ၤမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢသုမ့ၢ်အိၣ်ဒီးတၢ်တဲမုာ်နၢ်သ့ၣ်တဖၣ်အံၤဒီး သုဆှၢန့ၢ်ပှၤဒီးပပာ်လီၤန့ၢ်သုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ပှၤကွၢ်တၢ်ဖိသ့ၣ်တဖၣ်မ့ၢ် ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ သုမ့ၢ်ထံၣ်ဝဲဒၣ်လၢပတၢ်တဲမုာ်နၢ်သ့ၣ်တဖၣ်အံၤကဲဘျုးန့ၣ်နီၤ သုကshareစ့ၢ်ကီးန့ၢ်ပှၤ သုကlikeစ့ၢ်ကီးန့ၢ်ပှၤ သုကဟ့ၣ်ဂံၢ်ဘါစ့ၢ်ကီးပှၤန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.